မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါအီးကထိဘၢၣ်ထီၣ် 24 သီ 2021, ဒီးပကမၤလိသကိး 2 ၡမူၤအ့လးအဆၢဒိၣ် 19 အဆၢဖိ 1 ပ 43 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ဂ့ၤဒ်အံၤ, နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤလၢပတၢ်အိၣ်မူပူၤဒီးနတလဲၤသဒၣ်ပှၤဘၣ်. နဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါပှၤလၢတၢ်ကီတၢ်ခဲတၢ်တမံၤတၢ်တၢ်အၢတၢ်သီ အကလုာ်ကလုာ်မျိုးမျိုးပူၤဒၣ်လဲာ်အဃိသတးဒီးတၢ်ဘျုးလီၤ. ကတီၢ်ဒီးနၣ်ရံၣ်ပအိၣ်ကတဲာ်ကတီၤပသး, ဒ်ပဝဲတဂၤတဂၤအသိး မ့ၢ်ဟံၣ်ဖိဃီဖိဒူၣ်ဖိထၢဖိ ပဒိကနၣ်ကစၢ်ယွၤကလုၢ်ကထါ, ကစၢ်ကအိၣ်ဒီးပှၤ, ပကဖး ပကမၤလိဒီးပကတိၢ်န့ၢ် ပကအါထီၣ် လၢတၢ်သ့ၣ်ညါထူသ့ၣ်ညါယွၤ အတၢ်ဆိၣ်ဂ့ၤဆိၣ်ဝါအပူၤကသ့ဒၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ် 2 ၡမူၤအ့လး အဆၢဒိၣ် 19 ဆၢဖိ 1 ပ 43 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် စီၤပၤသးအုးတၢ်မၤဘျါ, ဟဲက့ၤနီၣ်မၤဘျုးတၢ်အါ. စီၤပၤတဂၤန့ၣ် အသူၣ်အုးသးအုး, ဒီးပှၤမၤဘျါက့ၤအီၤန့ၣ် အိၣ်ဒၣ်ပှၤသိၣ်ဃီၣ်လီၤ. အခီပညီန့ၣ်န့ၣ် အသုးခိၣ်စီၤယိၤအၤ သိၣ်ဃီၣ်လၢ ပဝဲခဲလၢာ်ပမ့ၢ်သံဒီးနဖိခွါမ့ၢ်မူန့ၣ်ဒီးနကသးခုလီၤ. အဃိသတးန့ၣ် စီၤပၤထံၣ်လီၤက့ၤအသးလီၤ. ဒီးစီၤပၤသးအုးန့ၣ် ဘၣ်တၢ်မၤဘျါက့ၤအီၤ, ဒီးအဝဲဟဲက့ၤဆူနီၣ်ဒီး အဝဲမၤဘျုးတၢ်လၢပှၤလၢအခီပညီန့ၣ်န့ၣ် အတူၢ်လိာ်ခီၣ်ဆၢအီၤ, အမၤစၢၤအီၤ လၢအဝဲဒၣ်ဘၣ်ဃ့ၢ်မှံဟးဖျိးဝဲခ့ခါဆၢကတီၢ်အံၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 14 လီၤ. ဒီးဒုးသကုၤယူဒၤအပှၤကညီခဲလၢာ်ဒ်ပှၤတဂၤဃီအသိးန့ၣ်လီၤ. ဒီးအဝဲသ့ၣ်မၢလီၤတၢ်ဆူစီၤပၤအအိၣ်ဒီးစံးဝဲဒၣ်, ဟဲက့ၤနဲ, ဒီးနခ့နပှၤခဲလၢာ်တက့ၢ်. အခီပညီန့ၣ်န့ၣ် စီၤပၤကဟဲက့ၤအဂီၢ်န့ၣ်န့ၣ် အဝဲပှၤဂီၢ်မုၢ်ဆၢန့ၣ် သကုၤလီၤအသးဒ်ပှၤတဂၤဃီအသိးဒီး အဝဲသ့ၣ်တဖၣ်န့ၣ် ကွဲက့ၤဝဲဒၣ်စီၤပၤလၢ ဟဲက့ၤ, ဒီးနခ့နပှၤခဲလၢာ်တက့ၢ်န့ၣ်လီၤ. တၢ်ကတိၤလၢညါန့ၣ် တၢ်အိၣ်မူန့ၣ်အိၣ်ဝဲဒီး အတၢ်ထီၣ်တၢ်လီၤတဖၣ်လီၤ. ခီပညီတၢ်ထီၣ်တၢ်လီၤန့ၣ်န့ၣ် တၢ်လီၤမံဝံၤဒီးတၢ်ထီၣ်ကအိၣ်ဒ်အံၤ အဝဲအံၤန့ၣ်န့ၣ် တၢ်ဆါဒီးတၢ်ဘျါက့ၤ, တၢ်ဖှီၣ်တၢ်ယာ်ဒီးတၢ်ထူးတၢ်တီၤလီၤ. တၢ်ဟးထီၣ်လၢနီၣ် ဒီးတၢ်ဟဲက့ၤနုာ်ဘၣ်ဆူနီၣ်ပူၤလီၤ. မ့မ့ၢ်တၢ်သံတခီန့ၣ်န့ၣ် အခီပညီန့ၣ် ပကဟဲဆူတၢ်မူအဂီၢ်န့ၣ် တညီဘၣ်. အခီပညီ J. Vernon McGee န့ၣ် အဝဲတၢ်စီၤတၢ်န့ၣ်သးအုး, စီၤဒၤဝံးန့ၣ်သးအုး မ့ၢ်လၢမနုၤအဃိလဲၣ်န့ၣ် အဖိတဂၤန့ၣ်န့ၣ် လၢညါခီ အဖိဆံးဖိတဂၤသံအခါန့ၣ်န့ၣ်ဒီး အဝဲဒၣ် အခီပညီန့ၣ်န့ၣ် ဒုၣ်တၢ်အီၣ်တၢ်အီဖဲဘၣ်ဆူးဘၣ်ဆါအခါန့ၣ် တုၤအဖိတဂၤသံဒီးတဲဒၣ် ယကဘၣ်က့ၤဆူအအိၣ်လီၤ. ဒီးအခဲအံၤအဖိတဂၤသံအီၤန့ၣ်န့ၣ် မ့ၢ်ကလဲၤတုၤဆူလဲၣ် ကဘၣ်လဲၤဝဲဆူအအိၣ်အကအိၣ်ဖဲလဲၣ်. အခီပညီ J. Vernon McGee န့ၣ် တဲဒၣ်လၢစီၤဒၤဝံးန့ၣ်န့ၣ် တလီၤတံၢ်ဝဲဒၣ်လၢအဖိတဂၤအံၤန့ၣ်န့ၣ် ကန့ၢ်ဘၣ်တၢ်အုၣ်က့ၤခီၣ်က့ၤတၢ်မူထူယိာ်အဃိသတးန့ၣ် အဝဲသးအုးဝဲဒိၣ်ဒိၣ်ကလဲာ်လီၤ. ဒ်လဲၣ်ဒ်လဲၣ်ဂ့ၤန့ၣ်ဒီး ဖိတဂၤအံၤန့ၣ်န့ၣ် မ့ၢ်ဖိလၢအထီဒါပၢ် ဒီးအဝဲခီဂီၤလၢတၢ်သံ တၢ်မူဆူတၢ်သံ, ဒီးလၢတၢ်လၤတၢ်ကပီၤန့ၣ် ဆူတၢ်ဟးဂူာ်ဟးဂီၤအံၤန့ၣ်လီၤ. ဒီးပၢ်တဂၤအံၤန့ၣ် အသးအုးလၢအဖိအဂီၢ်ဒိၣ်မးလီၤ. တၢ်မၤလိတၢတမံၤအံၤန့ၣ်န့ၣ် ဖိသံစီၤပၤသးအုးဒိၣ်, ယိၤအၣ်သုးခိၣ်ဟ့ၣ်တၢ်သိၣ်. အခီပညီန့ၣ် ပှၤတကတိၤမုာ် ပကတိၤခုၣ်က့ၤအီၤ လၢမနုၤမနုၤဘၣ်, ဘၣ်ဆၣ်စီၤယိၤအၣ်န့ၣ် သိၣ်ဃီၣ်က့ၤအီၤ, အဃိသတးန့ၣ်ဒီး ပတဲလၢဖိသံစီၤပၤသးအုးဒိၣ်, ယိၤအၣ်သုးခိၣ်ဟ့ၣ်တၢ်သိၣ်, အဆၢဖိ 1 ပလၢ 7 န့ၣ်လီၤ. အဆၢဖိ 1 ပလၢ 7 အဆၢဒိၣ် 19 န့ၣ် စံးဝဲဒၣ်, ဒီးပှၤစံးဘၣ်စီၤယိၤအၣ်, ကွၢ်ကွၢ်, စီၤပၤဟီၣ်ဝဲ, ဒီးအသးသံၣ်စီၤအဘၡါလိၤလီၤ. ဒီးတၢ်လၢမုၢ်တနံၤန့ၣ် တၢ်အုၣ်က့ၤခီၣ်က့ၤန့ၣ် ကဲထီၣ်ဝဲလၢတၢ်မိၣ်တၢ်မးလၢပှၤခဲလၢာ်အဂီၢ်လီၤ. အခီပညီန့ၣ် ပှၤကဘၣ်ပှဲၤဒီးတၢ်သးခု လၢစီၤပၤအနီဖိယဲန့ၣ်န့ၣ်, ဒီးစီၤပၤပှၤယူဒၤဖိယဲန့ၣ်န့ၣ် အကပူၤဖျဲးလီၤ. ဘၣ်ဆၣ်က့န့ၣ်ဒီး ကဲထီၣ်မးတၢ်မိၣ်တၢ်မးလၢပှၤခဲလၢာ်အဂ့ၢ်ဒ်အံၤ, ပှၤဂီၢ်မုၢ်နၢ်ဟူလၢမုၢ်တနံၤန့ၣ်လၢစီၤပၤအသူၣ်ကိၢ်သးဂီၤလၢအဖိခွါအဃိန့ၣ်လီၤ. ဒီးပှၤဂီၢ်မုၢ်န့ၣ် ဟဲက့ၤ ဟဲခူသူၣ်ဝဲဆူဝ့ၢ်ပူၤ ဒ်ပှၤလၢအမဲာ်ဆှးပာ်ခူသူၣ်သးအမဲာ် ဖဲအဃ့ၢ်ကွံာ်လၢတၢ်ဒုးသုးအပူၤန့ၣ်လီၤ. နမၤနၢၤတၢ်စ့ၢ်ကီးန့ၣ် နသးတခုနမဲာ်သးတအိၣ်ဒီး အိၣ်ဒီးတၢ်သူၣ်အုးသးအုးလီၤ. ဒီးစီၤပၤကျၢၢ်ဘၢအမဲာ်, ဒီးစီၤပၤကိးပသူထီၣ်, ယဖိခွါအၤဘၡါလိၤ, အၤဘၡါလိၤ ယဖိခွါဧၢ, ယဖိခွါဧၢ. ဒီးစီၤယိၤအၤ ဟဲနုာ်လၢဟံၣ်ပူၤဆူစီၤပၤအအိၣ်ဒီးစံးဝဲဒၣ်, တၢ်လၢမုၢ်မဆါတနံၤ နမ့ၢ်မဲာ်ဆှး နခ့နပှၤခဲလၢာ် လၢအုၣ်က့ၤခီၣ်က့ၤနသးသမူလၢမုၢ်မဆါတနံၤအံၤ, ဒီးနဖိခွါတဖၣ် ဒီးနဖိမုၣ်တဖၣ်အသးသမူ, ဒီးနမါတဖၣ်အသးသမူ, နသံၣ်မါတဖၣ်အသးသမူ, လၢနအဲၣ်နဒုၣ်နဒါ ဒီးနသးဟ့နတံၤသကိးအဃိန့ၣ်လီၤ. အဂ့ၢ်ဒ်အံၤ, နဒုးနဲၣ်လၢမုၢ်မဆါတနံၤအံၤ လၢပဒိၣ်မ့ၢ်ဂ့ၤ အခ့အပှၤမ့ၢ်ဂ့ၤ တမ့ၢ်ဘၣ်တၢ်ဘၣ်လၢနမဲာ်ညါဘၣ်. အဂ့ၢ်ဒ်အံၤ, ယသ့ၣ်ညါလၢမုၢ်မဆါတနံၤလၢစီၤအၤဘၡါလိၤ မ့ၢ်မူဒံးဒီး ပမ့ၢ်သံပဝဲဒၣ်ခဲလၢာ် လၢမုၢ်မဆါတနံၤဒီး မ့ၢ်တၢ်အဂ့ၤလၢနမဲာ်လီၤ. ဒီးခဲကနံၣ်အံၤ ဂဲၤဆၢထၢၣ်လဲၤထီၣ်, ဒီးကတိၤမုၢ်က့ၤနခ့နပှၤတဖၣ်အသးတက့ၢ်. အဂ့ၢ်ဒ်အံၤ, ယဆိၣ်တၢ်လၢယွၤအမဲာ်ညါလၢနမ့ၢ်တလဲၤထီၣ်ဘၣ်ဒီး ပှၤတအိၣ်ဘၣ်ဒီးနၤလၢမုၢ်တနံၤနီတဂၤဘၣ်. ဒီးတၢ်အၢအံၤကနၣ်န့ၣ် ကယဲၢ်တၢ်အၢလၢအဘၣ်နၤလၢ နဖိသၣ်ခွါထီၣ်လံၤလံၤတုၤ ခဲကနံၣ်အံၤတက့ၢ်န့ၣ်လီၤ. အဃိသတးန့ၣ်န့ၣ်ဒီး နသးအုး နတၢ်သးအုးန့ၣ် အကျိၤအကျဲတဘၣ် အခီပညီ နဖိနလံၤ နသံၣ်နမါ နခ့နပှၤခဲလၢာ်န့ၣ် မ့ၢ်သံ ဒီးစီၤအၤဘၡါလိၤမ့ၢ်မူဒံးန့ၣ်ဒီး အဝဲန့ၣ်န့ၣ် ကမ့ၢ်တၢ်သးမုာ်လၢနဂီၢ်လီၤ. အဃိသတးန့ၣ်ဒီး အခဲအံၤန့ၣ်န့ၣ် နကဘၣ် အခီပညီ နကဘၣ်အိၣ်က့ၤဒီးတၢ်သူၣ်ခုသးခု သူၣ်ဖှံသးညီ နကဘၣ်လဲၤထီၣ်ကတိၤ ကတိၤဂ့ၤ ကတိၤစံးဘျုးက့ၤ အခီပညီန့ၣ်န့ၣ် နခ့နပှၤ ဒူၣ်ဖိထၢဖိသ့ၣ်တဖၣ်ခဲလၢာ်ခဲ မ့တမ့ၢ်အဃိသတး ယတအိၣ်လၢနဂီၢ်လၢၤဘၣ်. ပှၤတဆၢန့ၣ်န့ၣ် အဝဲကလဲၤသဒၣ်ကွံာ်နၤခဲလၢာ်ခဲဆ့လီၤ. အဝဲဒၣ်ဘၣ်သိၣ်ဃီၣ်ဝဲဒၣ် အခီပညီန့ၣ် စီၤပၤ လၢအဘျုးလီၤအသးလၢအဖိခွါ လၢအကူၣ်သံအီၤတဂၤအံၤန့ၣ်လီၤ. ဒီးတၢ်မၤလိခံမံၤတမံၤအံၤန့ၣ် သကူးသးဒံးတဂၤဃီ ကိးက့ၤစီၤပၤဟဲက့ၤခီ အခီပညီန့ၣ် ပှၤယူဒၤဖိသ့ၣ်တဖၣ်သကူးလီၤအသး ဒ်ပှၤတဂၤဃီအသိးဒီးကိးက့ၤစီၤပၤ ဒ်သိးက့ၤဟဲက့ၤခီဃီၤဝဲဒၣ်ဆူ အခီပညီန့ၣ် ဝ့ၢ်ယရူၤၡလ့ၣ်န့ၣ်လီၤ. အဆၢဖိ 8 ပတုၤလၢအဆၢဖိ 15 လီၤ. ဒီးစီၤပၤဂဲၤဆၢထၢၣ်ဒီးဆ့ၣ်နီၤဝဲလၢပဲတြီအပူၤ ဒီးစံးဘၣ်ပှၤခဲလၢာ်ဒီးစံးဝဲဒၣ်, ကွၢ်ကွၢ်, စီၤပၤဆ့ၣ်နီၤဝဲလၢပဲတြီအပူၤလီၤ. ဒီးပှၤခဲလၢာ်ဟဲဆူစီၤပၤအမဲာ်ညါလီၤ. မ့မ့ၢ်အံၣ်စရ့လးဃ့ၢ်ထီၣ်ကွံာ်တ့ၢ်လံ, တဂၤဆူအဒဲဒၣ်ဝဲ တဂၤဆူအဒဲဒၣ်ဝဲလံ. ဒီးပှၤဂ့ၢ်လိာ်ဘှီလိာ်ခဲလၢာ်လၢ ကယဲၢ်အံၣ်စရ့လးအဒူၣ်တဖၣ်အကျါ ဒီးစံးဝဲဒၣ်, စီၤပၤမၤပူၤဖျဲးပှၤလၢပဒုၣ်ပဒါအစုပူၤ, ဒီးမၤထူၣ်ဖျဲးပှၤလၢပှၤဖလံၡသးဖိအစုပူၤလီၤ. ဒီးခဲကနံၣ်အံၤဃ့ၢ်ထီၣ်ကွံာ် လၢကီၢ်ပူၤလၢစီၤအၤဘၡါလိၤအဃိလီၤ. ဒီးစီၤအၤဘၡါလိၤလၢဖှူအီၤ လၢပဖီခိၣ်တဂၤသံလံလၢတၢ်ဒုးသုးအပူၤလံ. ဒီးခဲကနံၣ်အံၤ သုတကတိၤဘၣ်တၢ်လၢတၢ်ဒုးဟဲက့ၤစီၤပၤအဂ့ၢ်အကျိၤန့ၣ် မ့ၢ်ဘၣ်မနုၤလဲၣ်. ပှၤအံၣ်စရ့လးဖိယဲန့ၣ် အဲၣ်ဒိးကိးက့ၤစီၤပၤ, ဒီးပှၤယူဒၤဖိယဲန့ၣ် တကတဲာ်ကတီၤအသး ဒီးတကိးက့ၤစီၤပၤဒံးဘၣ်. ဒီးစီၤပၤမၢလီၤတၢ်ဆူပှၤလုၢ်တၢ်အဒိၣ် စီၤစၤဒိး ဒီးစီၤအဘျၤသၣ်အအိၣ်, ဒီးစံးဝဲဒၣ်, ကတိၤတၢ်ဒီးယူဒၤအပှၤသူၣ်က့သးပှၢ်ဒီးစံး, သုမ့ၢ်ပှၤအခံကတၢၢ် လၢအကဒုးဟဲက့ၤစီၤပၤဆူအဟံၣ်န့ၣ် မ့ၢ်အဘၣ်မနုၤလဲၣ်. သုတအဲၣ်ဒိး welcome ယၤ ခီပညီန့ၣ် ပှၤအံၣ်စရ့လးဖိယဲန့ၣ် အဲၣ်ဒိး welcome ယၤ ဘၣ်မနုၤလဲၣ်. အဂ့ၢ်ဒ်အံၤ, အံၣ်စရ့လးခဲလၢာ်အတၢ်ကတိၤဟဲနုာ်လၢစီၤပၤအအိၣ်ဆူအဟံၣ်ပူၤလီၤ. သုမ့ၢ်ယဒီပုၢ်ဝဲၢ်ဒီးယဃံယညၣ်လီၤ. အခီပညီ ပှၤယူဒၤဖိယဲန့ၣ်န့ၣ် အဝဲန့ၣ်န့ၣ် မ့ၢ်ဒၣ် စီၤပၤဒၤဝံးအဒူၣ်ဖိထၢဖိလီၤ. မ့မ့ၢ်လၢတၢ်န့ၣ်ဒ်ဒီး အဝဲယဲန့ၣ်မ့ၢ်အဒီပုၢ်ဝဲၢ်န့ၣ်လီၤ. ပှၤအံၣ်စရ့လး, သုမ့ၢ်ပှၤအခံကတၢၢ်လၢအဟဲက့ၤစိာ်စီၤပၤန့ၣ် မ့ၢ်ဘၣ်မနုၤလဲၣ်. ဒီးစံးဘၣ်စီၤမၤစၤ, နမ့ၢ်ယဃံဒီးယညၣ်တမ့ၢ်ဘၣ်. နမ့ၢ်တကဲထီၣ်ဘၣ်ပှၤသုးခိၣ်တထံၣ်ဃီလၢစီၤယိၤအၤအလီၢ်ဘၣ်ဒီး, မ်ယွၤမၤယၤဒ်န့ၣ်ဒီးအါန့ၢ်အန့ၣ်တက့ၢ်လီၤ. အခီပညီ အဝဲကတီၢ်ထီၣ်က့ၤ စီၤမၤစၤ လၢစီၤယိၤအၤအလီၢ်လၢသုးခိၣ်န့ၣ်လီၤ. ဒီးဒုးသကုၤယူဒၤအပှၤကညီအသးခဲလၢာ် ဒ်ပှၤတဂၤဃီအသိးန့ၣ်လီၤ. ဒီးအဝဲသ့ၣ်မၢလီၤတၢ်ဆူစီၤပၤအအိၣ်ဒီးစံးဝဲဒၣ်, ဟဲက့ၤနဲ. ဒီးယူဒၤန့ၣ်ထဲန့ၣ်မး သကူးလီၤက့ၤအသး, ပီၢ်ယၢ်လီၤက့ၤအသး, ထံၣ်လီၤက့ၤအသး, ဒီးအခီပညီဆူၣ်လီၤအသး, လၢစီၤပၤဒီးကဲက့ၤစီၤပၤလီၤ. ဒီးစီၤပၤဟဲက့ၤကဒါက့ၤဒီးဟဲက့ၤတုၤလၢယၤဒ့ၣ်အနံၤလီၤ. ဒီးယူဒၤဟဲဆူကံလကၤလး, ဒ်သိးအကလဲၤသဂၢၢ်စီၤပၤ, ဒ်သိးအကဆှၢစီၤပၤခီဂာ်ယၤဒ့ၣ်လီၤ. အခီပညီစီၤပၤန့ၣ် ဒူၣ်ဖိထၢဖိကဘၣ်ဟဲက့ၤခီဂာ်ယၤဒ့ၣ် ဒီးအဝဲယူဒၤန့ၣ် လဲၤသဂၢၢ်အီၤလၢကံလကၤလးန့ၣ်လီၤ. တၢ်မၤလိသၢမံၤတမံၤန့ၣ် မ့ၢ်ဝဲ ၡံမံဆိၣ်အၢတ့ၢ်စီၤပၤ, ကညးစီၤပၤပျၢ်ကွံာ်ယၤ. လၢညါခီ စီၤပၤဒၤဝံးဘၣ်ထွးထီၣ်ဃံလၢနီၣ်ပူၤအခါန့ၣ် စီၤစီလူးအခီပညီန့ၣ်န့ၣ် အဘူးအတံၢ်လီၤ. အဝဲစီၤၡံမံန့ၣ် ဟဲဒီးဆိၣ်အၢဝဲဒၣ်စီၤပၤ, ဒီးစီၤပၤကထွးထီၣ်ကွံာ် အခဲစီၤပၤဟဲက့ၤတဘျီဃီန့ၣ် အဝဲဟဲသဂၢၢ်ဝဲဒီးဃ့ကညးဝဲစီၤပၤဒ်သိးဒီးစီၤပၤကပျၢ်ကွံာ်အီၤအံၤန့ၣ်လီၤ. အဝဲအံၤမ့ၢ်ဖဲအဆၢဖိ 16 ပတုၤလၢ 23 န့ၣ်လီၤ. အဆၢဖိ 16 ဒီး 23 န့ၣ်စံးဝဲဒၣ်, ဒီးပှၤယၤဘံၣ်ယၤမံၣ်ဖိ စီၤက့ရးအဖိခွါစီၤၡံမံ လၢဘၣ်ဃးဒီးဘၤဝူရံၣ်တဂၤ မၤချ့ချ့, ဒီးဟဲလီၤဒီးယူဒၤအပှၤကညီဒ်သိးအကဂၢၢ်စီၤဒၤဝံးလီၤ. ဒီးဘံၣ်ယၤမံၣ်အပှၤကညီ 1000, ဒီးစီၤစီလူးအပှၤဟံၣ်ဖိဃၣ်ဖိစီၤစံဘၤ, စီၤစံဘၤန့ၣ် အဝဲန့ၣ်န့ၣ် အခီပညီန့ၣ် မ့ၢ်ပှၤလၢအဘၣ်ကွၢ်ထွဲစီၤမဖံးဘိၡ့ၣ် ဘၣ်ဆၣ် ဟဲမၤအိၣ်အမဲာ်လၢစီၤဒၤဝံးဒီးစီၤဒၤဝံးန့ၣ် ဟ့ၣ်လီၤအီၤ အတၢ်ထူးတၢ်တီၤခဲလၢာ်ခဲဆ့ စီၤစံဘၤအစုပူၤန့ၣ်လီၤ. အခဲစ့ၢ်ကီးန့ၣ် စီၤစံဘၤစ့ၢ်ကီး ဟဲသဂၢၢ်အီၤ, ဒီးအခဲစီၤၡံမံစ့ၢ်ကီးဟဲသဂၢၢ်လီၤ. ဒီးအဖိခွါ 15 ဂၤ, ဒီးအကုၢ်အပှၤ 20 အိၣ်ဒီးအီၤ, ဒီးအဝဲသ့ၣ်တဖၣ်န့ၣ် ခီဂာ်ယၤဒ့ၣ်ဆူစီၤပၤအအိၣ်လီၤ. ဒီးချံတဘ့ၣ်ခီဂာ်တၢ်ဒ်သိးအကဒုးခီဂာ်စီၤပၤအပှၤဟံၣ်ဖိ, အဝဲသ့ၣ်ထံကျိယၤဒ့ၣ်အီၤန့ၣ် မၤသးဒ်သိးဘၣ်မၤ ferry သဘောမျိုးဖိ, ဒီးယၤဒ်သိးအကမၤတၢ်ဂ့ၤလၢစီၤပၤအမဲာ်လီၤ. ဒီးစီၤက့ရးအဖိခွါစီၤၡံမိၣ်ထိၣ်လီၤပှီၢ်အသးလၢစီၤပၤအမဲာ်ညါ ဖဲကခီဂာ်တ့ၢ်ယၤဒ့ၣ်လီၤ. ဒီးစံးဘၣ်စီၤပၤ, မ်ယကစၢ်အသုတပာ်တၢ်ဒဲးဘးလၢယလိၤတဂ့ၤ. ဒီးမ်သုတသ့ၣ်နီၣ်ထီၣ်က့ၤတၢ်လၢနခ့နပှၤမၤတၢ်အၢလၢမုၢ်တနံၤလၢယကစၢ်စီၤပၤဟးထီၣ်လၢဝ့ၢ်ယရူၤၡလ့ၣ်အပူၤတဂ့ၤ. ဒီးမ်စီၤပၤအသုတပာ်အီၤလၢအသးကံၢ်ပူၤတဂ့ၤ. အဂ့ၢ်ဒ်အံၤ, နကုၢ်နပှၤသ့ၣ်ညါဝဲလၢ ယမၤကမၣ်ဘၣ်လံတၢ်လံ. ဒီးကွၢ်ကွၢ်, ယဟဲလီၤဆိလၢကယဲၢ်ယိၤသးအပှၤဟံၣ်ဖိအကျါလၢမုၢ်မဆါတနံၤ ဒ်သိးယကသဂၢၢ်စီၤပၤလီၤ. ယကစၢ်စီၤပၤလီၤ. ဒီးနီၢ်စရူၤယၤအဖိခွါစီၤအဘံၣ်ၡဲ စံးဆၢတၢ်ဒီးစံးဝဲဒၣ်, စီၤၡံမံကဘၣ်တၢ်မၤသံအီၤ လၢတၢ်တမံၤအဃိတမ့ၢ်ဘၣ်. အဂ့ၢ်ဒ်အံၤ, ဆိၣ်အၢယွၤအပှၤဒိးဖှူအသးလီၤ. ဒီးစီၤဒၤဝံးစံးဝဲဒၣ်, ဒ်သိးသုကကဲယဒုၣ်ယဒါလၢမုၢ်မဆါတနံၤအံၤ, သုဘၣ်ဃးဒီးယၤဒ်လဲၣ်. အခီပညီ သုမ့ၢ်ဒၣ်ယဘူးယတံၢ် အခီပညီယဒူၣ်ဖိထၢဖိသ့ၣ်တဖၣ်လီၤ. ဒီးစရူၤယၤဖိခွါသ့ၣ်ဧၢ, ပှၤကဘၣ်တၢ်မၤသံအီၤတဂၤဂၤလၢမုၢ်မဆါတနံၤအံၤ အံၣ်စရ့လးအကျါန့ၣ်ဧါ. ယမ့ၢ်စီၤပၤလၢအံၣ်စရ့လးအဖီခိၣ်လၢမုၢ်မဆါတနံၤအံၤ, ယတသ့ၣ်ညါဘၣ်. အခီပညီန့ၣ် ယမ့ၢ်ဒၣ်သုစီၤပၤလီၤ. ဘၣ်မနုၤယကဘၣ်မၤသံသုလဲၣ်. ဒီးစီၤပၤစံးဘၣ်စီၤၡံမံ, နတသံဘၣ်. ဒီးစီၤပၤဆိၣ်တၢ်ဒီးအီၤအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် စီၤဒၤဝံး အဝဲဒၣ်ပျၢ်ကွံာ်ဝဲဒၣ် ပှၤလၢအဆိၣ်အၢဆိၣ်သီအီၤအံၤန့ၣ်လီၤ. အဃိသတးပတၢ်အိၣ်မူပူၤ ပကဘၣ်ပျၢ်ကွံာ် ပှၤလၢအမၤကမၣ်ဘၣ်ပှၤဒီးသ့ၣ်ညါသ့ၣ်နီၣ်ပီၢ်ယၢ်လီၤက့ၤအသးအံၤန့ၣ်လီၤ. တၢ်မၤလိလွံၢ်မံၤတမံၤန့ၣ်မ့ၢ်ဝဲဒၣ် ဘိၡ့ဟဲသဂၢၢ်စီၤပၤ ဟဲက့ၤအဂီၢ်တၢ်မုၢ်လၢ်. မဖံးဘိၡ့စီန့ၣ် အဝဲမ့ၢ်ပှၤလၢအခီၣ်ဟးဂီၤတဂၤလီၤ. ဒီးစီၤပၤထွးလီၢ်အခါန့ၣ် အဝဲကဘၣ်လဲၤဆှၢဒီး အခီပညီအခ့အပှၤတဂၤန့ၣ် အတၢ်လီန့ၢ်အီၤ, ဒီးအခဲအံၤအဝဲဟဲက့ၤ စီၤပၤထံၣ်ဝဲဒီး မ့ၢ်တၢ်လၢအမၤမုာ်အသးလီၤ. စီၤပၤတဲဘၣ်အီၤလၢ အခီပညီဟ့ၣ်လီၤ အတၢ်စုလီၢ်ခီၣ် စီၤစီလူးအတၢ်စုလီၢ်ခီၣ် စီၤစံဘၤအစုပူၤလီၤ. ဘၣ်ဆၣ်က့န့ၣ် အခဲအံၤန့ၣ် စီၤဒၤဝံးတဲ ပကဘၣ်နီၤဖးတၢ်ဝဲန့ၣ် ဘၣ်ဆၣ်က့န့ၣ်ဒီး မဖံးဘိၡ့တဲ ထဲနဟဲက့ၤန့ၣ် ယသးခုလံဒီး တၢ်ဂၤတလိၣ်လၢယဂီၢ်နီတမံၤဘၣ်န့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 24 ပတုၤလၢ 30 န့ၣ်လီၤ. ဒီးစီၤစီလူးအဖိခွါစီၤမဖံးဘိၡ့ ဟဲသဂၢၢ်စီၤပၤ ဒီးတကတဲာ်ကတီၤဘၣ်အခီၣ် ဒီးတကတဲာ်ကတီၤဘၣ်အခၣ်ဆူၣ် ဒီးတစူၢ်ဘၣ်အကူအသိး လၢမုၢ်တနံၤလၢစီၤပၤဟးထီၣ်ကွံာ်တုၤလီၤ မုၢ်တနံၤလၢအဟဲက့ၤကဒါက့ၤမုၢ်မုၢ်န့ၣ်လီၤ. အဝဲန့ၣ်န့ၣ် စီၤမဖံးဘိၡ့ အဝဲတဲဒၣ်စီၤစီၤအနီၢ်နီၢ်ဒ်ဒီးအဝဲမ့ၢ်ဒၣ် အခီပညီန့ၣ်န့ၣ် တၢ်န့ၣ်အဖိခွါ စီၤယိၤနၤတၢ်အဖိခွါ အဝဲဒၣ်စီၤပၤ ဘၣ်တၢ်ဟီထီၣ်ကွံာ်အီၤတဂၤန့ၣ် အဝဲဒၣ် အိၣ်ဒီးတၢ်သူၣ်အုးသးအုးအဃိသတးန့ၣ် တလုာ်အခါဆူတဆူၣ်ဘၣ် အကူအသိး လၢမုၢ်တနံၤလၢစးထီၣ် ဟးထီၣ်အဟဲက့ၤကဒါက့ၤမုၢ်မုၢ်န့ၣ်လီၤ. ဒီးတုၤအတုၤလၢဝ့ၢ်ယရူၤၡလ့ၣ် ဒ်သိးကသဂၢၢ်စီၤပၤဒီး တၢ်မၤအသးလၢစီၤပၤစံးဘၣ်အီၤ, နတလဲၤဘၣ်ဒီးယၤမ့ၢ်ဘၣ်မနုၤလဲၣ် စီၤမဖံးဘိၡ့ဧၢ. အခီပညီစီၤပၤထံၣ်အီၤတဲဒၣ်လၢ နခ့နပှၤတဂၤန့ၣ် စံးဘၣ်တဂၤန့ၣ် လဲၤတၢ်ဒီးယၤ, ခဲကတဲာ်ကဒီး နတလဲၤတၢ်ဒီးယၤ ဘၣ်မနုၤလဲၣ်. အဆၢဖိ 26 န့ၣ် စံးဝဲဒၣ်, ဒီးစံးဝဲဒၣ်, ယကစၢ်စီၤပၤဧၢ, ယခ့ယပှၤလိန့ၢ်ယၤလီၤ. အဂ့ၢ်ဒ်အံၤ, နခ့နပှၤစံးဝဲဒၣ်, ယကီကးကသ့ၣ်ယီၤ, ဒီးဒိးအီၤ, ဒီးလဲၤလၢဆူစီၤပၤအအိၣ်လီၤ. အဂ့ၢ်ဒ်အံၤ, နခ့နပှၤအခီၣ်ဟးဂီၤလီၤ. မၢ မဖံးဘိၡ့ကလဲၤဒိးဝဲဘၣ်ဆၣ်န့ၣ် တလဲၤကိးဝဲနီၤ. ဒီးအဝဲဒၣ်န့ၣ် ကတိၤခဲန့ၣ် နခ့နပှၤလၢယကစၢ်စီၤပၤအမဲာ်ညါဒီး ကစၢ်စီၤပၤ မ့ၢ်ဒ်ယွၤအကလုၢ်တဂၤအသိးလီၤ. ဒီးမၤတၢ်လၢအဂ့ၤလၢနမဲာ်တက့ၢ်. အဂ့ၢ်ဒ်အံၤ, ယပှၤပှၤဟံၣ်ဖိခဲလၢာ်မ့ၢ်ပှၤသံဖိလၢယကစၢ်စီၤပၤအမဲာ်ညါလီၤ. ဘၣ်ဆၣ်ဒီးနပာ်နခ့နပှၤလၢအအီၣ်တၢ်လၢနစီၤနီၢ်ခိဒၣ်နဲတဖၣ်အကျါလီၤ. ဒီးယကကိးထီၣ်ဒံးစီၤပၤအလီၢ်ဝံၤဒံးမနုၤတမံၤလဲၣ်. အခီပညီ ယကဃ့တၢ်မၤစၢၤ ပဒူၣ်ဖိထၢဖိ စီၤပၤစီၤစီလူး ဒူၣ်ဖိထၢမ့ၢ်ဒၣ်ပှၤသံလီၤ. ဘၣ်ဆၣ်နပာ်မူပှၤ နဒုးအီၣ်ပှၤလၢစီၤပၤအတၢ်အီၣ်အဃိသတးန့ၣ်ဒီး ပကဃ့တၢ်ခွဲးတၢ်ယာ်အဂၤအလီၢ်အိၣ်မနုၤလဲၣ်. တအိၣ်နီတမံၤဘၣ်ဒီး ယကကိးထီၣ်ဒံးစီၤပၤအလီၢ်ဝံၤဒံးမနုၤလဲၣ်. ဒီးစီၤပၤစံးဘၣ်အီၤ, နကတိၤဒံးတၢ်လၢနဂ့ၢ်နကျိၤ ဒ်အမ့ၢ် ဒ်မ့ၢ်ဘၣ်မနုၤလဲၣ်. အဂ့ၢ်အကျိၤဒ်မ့ၢ်ဘၣ်မနုၤလဲၣ်. ယစံး, နဲဒၣ်ဒီးစီၤစံဘါန့ၣ် ဘၣ်နီၤဖးဟီၣ်ခိၣ်အဆၢလီၤ. တၢ်လၢညါန့ၣ် အဝဲဟ့ၣ်လီၤဝဲဒၣ် အခီပညီန့ၣ်န့ၣ် စီၤဒၤဝံးဟ့ၣ်လီၤစီၤစံဘါ လၢဟီၣ်ခိၣ်ခဲလၢာ် ဘၣ်ဆၣ်က့န့ၣ် အခဲအံၤန့ၣ် ကပာ်တ့ၢ်ဝဲဒၣ်လၢ အခီပညီန့ၣ်န့ၣ် စီၤမဖံးဘိၡ့အဂီၢ်တနီၤလီၤ. ဒီးစီၤမဖံးဘိၡ့စံးဘၣ်စီၤပၤ, ကဟံးန့ၢ်ဒၣ်ဝဲလၢတၢ်ခဲလၢာ်တက့ၢ်. မ့ၢ်စီၤပၤဟဲက့ၤကဒါက့ၤလံဆူအဟံၣ်ဒၣ်ဝဲမုာ်မုာ်အဃိလီၤ. အဃိသတးန့ၣ် ယတၢ်မံတအိၣ်နီတမံၤဘၣ်ဆၣ်က့ နမ့ၢ်ဟဲက့ၤ ကစၢ်စီၤပၤဧၢ, နမ့ၢ်ဟဲက့ၤဆူနီၢ်ညါမုာ်မုာ်ဒီး ဟဲက့ၤအဂီၢ် တၢ်မုာ်တၢ်လၤလၢယဂီၢ် တၢ်လၢတၢ်ပှဲၤလၢယဂီၢ်အံၤန့ၣ်လီၤ. ဝဲန့ၣ်မ့ၢ်တၢ်မၤလိလွံၢ်မံၤတမံၤလီၤ. တၢ်မၤလိယဲၢ်မံၤတမံၤန့ၣ် စံးဝဲဒၣ်, စီၤပၤကွဲစီၤဘၤစံးလဲၤ 60 နံၣ်ဃိ သးလီၤဘဲ. အခီပညီန့ၣ် စီၤဘၤစံးလဲၤန့ၣ် ဖဲစီၤပၤဃ့ၢ်အခါန့ၣ် အဝဲမၤဂ့ၤမၤဘျုးအီၤလၢတၢ်အီၣ်တၢ်အီ တၢ်အိၣ်တၢ်ဆိး တၢ်ကူတၢ်သိး တၢ်ဘံၣ်တၢ်ဘၢခဲလၢာ်ခဲဆ့ဒီး အံးထွဲကွၢ်ထွဲလၢလၢပှဲၤပှဲၤအဃိသတးဒီး စီၤပၤန့ၣ် ကစ့ၢ်ကီးဆူနီၢ်ညါပူၤလီၤ. မ့ၢ်လၢအဝဲသးအိၣ် 60 နံၣ်အဃိသတးန့ၣ်ဒီး အဝဲဒၣ်အသူၣ်တဆူၣ်သးတဂဲၤ အသူၣ်လီၤဘဲ အသးလီၤဘဲဝဲဒၣ်အံၤန့ၣ်လီၤ. အဝဲမ့ၢ်တၢ်မၤ အဆၢဖိ 31 ပတုၤလၢ 40 န့ၣ်လီၤ. အဆၢဖိ 31 န့ၣ် စံးဝဲဒၣ်, ပှၤကံးလဂးဖိ စီၤဘၤစံးလဲၤ ဟဲလီၤလၢရိကလံး, ဒီးလဲၤခီဂာ်ယၤဒံးဆူစီၤပၤအအိၣ် ဒ်သိးကဆှၢအီၤခီဂာ်ယၤဒံးလီၤ. ဒီးစီၤဘၤစံးလဲၤ အသးပှၢ်အနံၣ် 60 ဒီးကတဲာ်ကတီၤစီၤပၤအတၢ်အီၣ်တၢ်အီလၢအအိၣ်လၢမၤဃန့ၢ်အဖၢမုၢ်န့ၣ်လီၤ. အဂ့ၢ်ဒ်အံၤ, မ့ၢ်ပှၤအဒိၣ်အထီဖးဒိၣ်လီၤ. ဒီးစီၤပၤစံးဘၣ်စီၤဘၤစံးလဲၤ, ဟဲခီဂာ်တၢ်ဒီးယၤတက့ၢ်. ယကဒုးအီနၤလၢယရူၤၡလ့ၣ်အပူၤန့ၣ်လီၤ. ဒီးစီၤဘၤစံးလဲၤစံးဘၣ်စီၤပၤ, ဒ်သိးယကလဲၤထီၣ်ဒီးစီၤပၤဆူယရူၤၡလ့ၣ်လီၤ. ယမူဒံးအမုၢ်လါအမုၢ်နံၤတဖၣ်န့ၣ် မ့ၢ်အိၣ်ဒံးဆံးအါလဲၣ်. တၢ်လၢမုၢ်မဆါတနံၤအံၤ ယသးပှၢ်တ့ၢ်အနံၣ် 60 လီၤ. ယနီၤဖးတၢ်ဂ့ၤဒီးတၢ်အၢအဆၢဘၣ်ကကဲဧါ. တၢ်လၢယအီၣ်ယအီန့ၣ် နခ့နပှၤလ့ၤကွၢ်ဘၣ်ကကဲဧါ. ပိာ်မုၣ်မၤထါအသီၣ်မ့ၢ်ဂ့ၤ, ပိာ်ခွါမၤထါအသီၣ်မ့ၢ်ဂ့ၤ, ယနၢ်ဟူကဲဒံးဧါ. ဒီးနခ့နပှၤကဲဒံးတၢ်ဝံဃၢလၢစီၤပၤအဂီၢ် မ့ၢ်ဘၣ်မနုၤလဲၣ်. ဒီးနခ့နပှၤကလဲၤခီဂာ်ယၤဒံးတစဲးဖိဒီးစီၤပၤ, ဒီးစီၤပၤကဟ့ၣ်ကၣ်ယၤလၢတၢ်အဘူးအလဲအံၤ မ့ၢ်ဘၣ်မနုၤလဲၣ်. ဒုးက့ၤက့ၤနခ့နပှၤ, ဒီးယကသံတ့ၢ်လၢယဝ့ၢ်ဒၣ်ယဲအပူၤ, အိၣ်ဒီးယမိၢ်ယပၢ်အသွၣ်ခိၣ်လီၤ. ဒီးကွၢ်ကွၢ်, နခ့နပှၤစီၤကံမဟၣ်လီၤ. ဒီးအဝဲဒၣ်ကလဲၤခီဂာ်ဒၣ်ဝဲဒီးယကစၢ်စီၤပၤ, ဒီးမၤအီၤလၢတၢ်လၢအဂ့ၤလၢနမဲာ်န့ၣ်တက့ၢ်. ဒီးစီၤပၤစံးဝဲဒၣ်, စီၤမကံဟၣ် ဘၣ်လဲၤခီဂာ်တၢ်ဒီးယၤ, ဒီးယကမၤအီၤလၢတၢ်အဂ့ၤလၢနမဲာ် ဖဲဒၣ်တၢ်လၢနဃုထၢဃ့ လၢယၤတမံၤလၢ်လၢ်န့ၣ် ယကမၤနၤလီၤ. ဒီးပှၤမုၣ်ခဲလၢာ်ခီဂာ်ယၤဒ့ၣ်, ဒီးတုၤစီၤပၤခီဂာ်ဝံၤဒီးစီၤပၤနၢမူစီၤဘၤစံလဲၤ, ဒီးဆိၣ်ဂ့ၤအီၤ, ဒီးက့ၤကဝဲၤဆူအလီၢ်ဒၣ်ဝဲန့ၣ်လီၤ. ဒီးစီၤပၤလဲၤတၢ်ဆူကံလကၤလး, ဒီးစီၤကံမဟၣ်လဲၤဒီးအီၤ, ဒီးယူဒၤအပှၤဂီၢ်မုၢ်ခဲလၢာ် ဆှၢစီၤပၤ, ဒီးအံၣ်စရ့လးအပှၤဂီၢ်မုၢ်တဝာ်စ့ၢ်ကီးလီၤ. အခီပညီန့ၣ်န့ၣ် စီၤဘၤစံလဲတဂၤန့ၣ်န့ၣ် တအဲၣ်ဒိးတၢ်ခွဲးတၢ်ယာ်ဘၣ်, အဝဲသူၣ်က့သးပှၢ်ဒီး တအဲၣ်ဒိးအိၣ်မူလၢနီတၢ်အိၣ်မူ, အဲၣ်ဒိးက့ၤဒီးအိၣ်ဒၣ်မုာ်မုာ်ခုၣ်ခုၣ်န့ၣ်လီၤ. တဘျီတခီၣ်ဒီးပသးအနံၣ်လါအါထီၣ်, ဒီးတၢ်တမုာ်ဘၣ်တၢ်တလါဘၣ်ပှၤလၢၤဘၣ်, ပအဲၣ်ဒိးအိၣ်ဒၣ်လၢတၢ်မုာ်တၢ်ခုၣ်, တၢ်လဲၤအသး ဘျ့ဘျ့ဆှီဆှီဖိအလီၢ်န့ၣ်လီၤ. ဒီးတၢ်မၤလိဃုမံၤတမံၤန့ၣ်, ယူဒၤစရ့စီၤပၤအဂ့ၢ်, ပှၤယူဒၤဖိဒီးပှၤအံၣ်စရ့လးဖိသ့ၣ်တဖၣ်, စီၤပၤအဂ့ၢ် ဆါသးလိာ်သးကတိၤစ့ၢ်. အခီပညီန့ၣ်န့ၣ် ဘၣ်မနုၤအဃိသတးသုတအဲၣ်ဒိးတူၢ်လိာ်စီၤပၤလဲၣ်. အဝဲန့ၣ်ပဘၣ်ကးဒီးစီၤပၤ, ပအဲၣ်ဒိးတူၢ်လိာ်စီၤပၤ တၢ်ဝဲဆၢန့ၣ် အဝဲသ့ၣ်တဖၣ်ဂ့ၢ်လိာ်ဘှီလိာ်အသး ကတိၤဆါလိာ်အသးအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 41 ပလၢ 43 န့ၣ်လီၤ. ဒီးကွၢ်ကွၢ်, အံၣ်စရ့လးပှၤဂီၢ်မုၢ်ခဲလၢာ် ဆူစီၤပၤအအိၣ်ဒီးစံးဘၣ်စီၤပၤ, ပဒီပုၢ်ဝဲၢ်ယူဒၤအပှၤကညီန့ၣ် ဟုၣ်န့ၢ်နၤ, ဒီးဟဲစိာ်ခီဂာ်စီၤပၤလၢယၤဒ့ၣ်, ဒီးအပှၤဟံၣ်ဖိ, ဒီးစီၤဒၤဝံးအပှၤကညီအိၣ်ဒီးခဲလၢာ်န့ၣ် မ့ၢ်ဘၣ်မနုၤလဲၣ်. ခီပညီ ပှၤလဲၤကိးန့ၢ်နၤ ယူဒၤပဒီပုၢ်ဝဲၢ်န့ၣ် ဘၣ်မနုၤလဲၣ်. ယူဒၤအပှၤကညီခဲလၢာ်စံးဆၢဒီး အံၣ်စရ့လးအပှၤကညီအဂ့ၢ်ဒ်အံၤ, စီၤပၤမ့ၢ်ပဘူးပထံးလီၤ. သုသးထီၣ်ပှၤလၢတၢ်အံၤအဃိ မ့ၢ်ဘၣ်မနုၤလဲၣ်. မ့ၢ်ပအီၣ်စီၤပၤအတၢ်ဧါ, ဒီးမ့ၢ်ပဟ့ၣ်လီၤပှၤလၢတၢ်တမံၤမံၤဧါ. မ့ၢ်အဟ့ၣ်လီၤပှၤလၢတၢ်တမံၤမံၤဧါ. ဒီးအံၣ်စရ့လးအပှၤကညီစံးဆၢပှၤယူဒၤအပှၤကညီဒီးစံးဝဲဒၣ်, လၢစီၤပၤအပူၤန့ၣ် ပအိၣ်ဒီးပဂီၢ်, ခီပညီပဘၣ်ဃး ဒီးပစဲဘူးပသး ဒီးစီၤပၤအါန့ၢ်သုတက့ၢ်လီၤ. အဝဲန့ၣ်ပှၤအံၣ်စရ့လးဖိန့ၣ်စံး, ပအိၣ်ဒီးပဂီၢ်ဆံဆဲၣ်ဂီၤ, ဒီးပအိၣ်ဒီးတၢ်ဘၣ်ဃးဒီးစီၤဒၤဝံးအါန့ၢ်သုတက့ၢ်လီၤ. ဒီးသုတပာ်ကဲဘၣ်ပှၤမ့ၢ်ဘၣ်မနုၤလဲၣ်. ပကတိၤဆိတၢ်လၢတၢ်ဒုးဟဲက့ၤစီၤပၤအဂ့ၢ်အကျိၤတမ့ၢ်ဘၣ်. အခီပညီ ပှၤအဲၣ်ဒိးကိးက့ၤစီၤပၤအဆိကတၢၢ်န့ၣ်န့ၣ် အဝဲပှၤအံၣ်စရ့လးဖိသ့ၣ်တဖၣ် လၢခံန့ၣ် အဝဲသ့ၣ်ခံဂၤန့ၣ် ပာ်ဒ့ၣ်ပာ်ကမၣ်လိာ်သး မ့ၢ်လၢယူဒၤန့ၣ် လဲၤကိးဆိဝဲအဃိသတး, ဒီးယူဒၤအပှၤကညီကတိၤတၢ်တဖၣ်န့ၣ် ဆူၣ်န့ၢ်အံၣ်စရ့လးအတၢ်ကတိၤတဖၣ်န့ၣ်တက့ၢ်လီၤ. အဃိသတးန့ၣ်ဒီး လၢတၢ်ဟဲက့ၤဆူနီၢ်ညါပူၤဒၣ်လဲာ်န့ၣ်န့ၣ် နလဲၤကိးယလဲၤကိး နဘၣ်ဃးယဘၣ်ဃး အဝဲဆၢန့ၣ်န့ၣ် ကဲထီၣ်က့ၤတၢ်တမုာ်တလၤ လၢပှၤယူဒၤဒီးပှၤအံၣ်စရ့လးဖိသ့ၣ်တဖၣ်အဂီၢ်အံၤန့ၣ်လီၤ. အဃိသတးဒီးတၢ်မၤလိလၢပဂီၢ်န့ၣ် တၢ်ဃ့ၢ်မှံဟးဖျိး တၢ်တဘၣ်လီၢ်ဘၣ်စးသ့ၣ်တဖၣ်န့ၣ် ဟဲစိာ်တၢ်တဘၣ်လီၢ်ဘၣ်စးအါမးလီၤ. ဘၣ်ဆၣ်က့န့ၣ်ဒီး စီၤဒၤဝံးဟဲက့ၤဆူအနီၢ်ညါပူၤန့ၣ် အဝဲမၤဂ့ၤမၤဘျုး ပှၤလၢအဆိၣ်အၢတ့ၢ်လံဒၣ်လဲာ် ပှၤလၢအတလဲၤသကိးဃုာ်ဒီးအီၤဒၣ်လဲာ်, ဒီးအဝဲဒၣ် ပှၤလၢအမၤဘျုးမၤဖှိၣ်တ့ၢ်လံအီၤသ့ၣ်တဖၣ်စ့ၢ်ကီး အဲၣ်ဒိးမၤဘျုးမၤဖှိၣ်ဝဲ, ဒီးအဝဲန့ၣ်ဒီးမ့ၢ်စီၤပၤလၢအဂ့ၤတဂၤ လၢကစၢ်ယွၤဆိၣ်ဂ့ၤအီၤအံၤန့ၣ်လီၤ. ပဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, လံာ်စီဆှံတတီၤအံၤန့ၣ် သိၣ်လိပဝဲဒၣ်သ့ၣ်တဖၣ်လၢစီၤပၤဒၤဝံး မၤန့ၢ်က့ၤအနီၢ်, ဒီးဟဲက့ၤဘၣ်ဆူအဟံၣ်အဃီ, ဒီးဟဲက့ၤဘၣ်ဆူအလီၢ်အိၣ်လီၢ်ဆိး, အဝဲန့ၣ်န့ၣ် ဝ့ၢ်ယရူၤၡလ့ၣ်ဒီး ပစံးဘျုးက့ၤနၤလီၤ. ဒီးပှၤလၢအတူၢ်လိာ်မုာ်ခီၣ်ဆၢသ့ၣ်တဖၣ် မ့ၢ်အိၣ်ဝဲဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး သကူးလီၤက့ၤအသး လၢစီၤပၤအမဲာ်ညါဒ်ပှၤတဂၤဃီအသိးဒီးတၢ်ဘျုးလီၤ. လၢတၢ်န့ၣ်အဃိသတးကစၢ်ဧၢ, လၢပကစၢ်သးဘိယ့ၣ်ၡူးခရံာ်အတၢ်မၤနၢၤအပူၤန့ၣ် ပကအိၣ်ဃူအိၣ်ဖိးလိာ်က့ၤပသး, ဒီးပသုတထီဒုၣ်ထီဒါလိာ်ပသးတဂ့ၤ. လၢပကစၢ်သးဘိယ့ၣ်ၡူးခရံာ် အတၢ်အုၣ်က့ၤခီၣ်က့ၤပှၤအပူၤန့ၣ် ပကအိၣ်ဃူအိၣ်ဖိးလိာ်သကိးပသးတဂၤဒီးတဂၤ အကစၢ်အတၢ်ပှ့ၤက့ၤပှၤ ကစၢ်သးဘိယ့ၣ်ၡူးခရံာ်အတၢ်တီတၢ်လိၤ တၢ်စီတၢ်ဆှံ တၢ်ဂ့ၤတၢ်ဝါ တၢ်အဲၣ်တၢ်ကွံ တၢ်ဃူတၢ်ဖိးအပူၤန့ၣ် ပကမ့ၢ်ပှၤသ့ၣ်တဖၣ်လၢအိၣ်ဃူအိၣ်ဖိးလိာ်သး, ဒီးသုတပာ်ဒ့ၣ်ပာ်ကမၣ်ထံၣ်အံၤထံၣ်ဆံးလိာ်က့ၤပသးတဂ့ၤကသ့န့ၣ် မၤစၢၤက့ၤပှၤ ဆိၣ်ဂ့ၤက့ၤပှၤ ဃ့သးခဲလၢာ် ခရံာ်စၢ်မံၤအဃိလီၤ ပၢ်ယွၤဧၢ, အၤမ့ၣ်.